သ့ၣ်တခိၣ်အံၤ ကဆဲးဆိလဲၣ်ဝဲ ကသ့ၣ်ပံၤကသ့ၣ်ကျၢၤခါနီၤ, လၢအမဲာ်ညါပှၤစံးဘှါယံၤ အလီၢ်ခံပှၤန့ၣ် ကသ့ၣ်ပံၤကသ့ၣ်ကျၢၤကဲ ပှၤအိၣ်ဒၣ် ကဲအီၣ်မၤကူၣ်ကဲ ဘၣ်တီၤထီၣ် မၤတလိၣ်ပျၢ်, မၤတကျါပျၢ်, အိၣ်န့ၣ်ဘၣ်ပျံၤဘၣ်ဖုးဘၣ်ကၠီဒၣ်လဲာ်, ပှၤမ့ၢ်ဆဲးဒုးသးတဘၣ်အိၣ်ဘၣ်ဖဲလၢ်, ပှၤဒၣ် ဘၣ်လဲၤဟီၣ်လၢဘၣ်ဒံးဧါ, ဘၣ်လဲၤဟီၣ်လၢစီၤဘီဒံးဧါ, တၢ်န့ၣ် နကလဲၤဖဲလဲၣ်ဟါ, ယကလဲၤဃီၤလၢဘၣ်ဒံးဧါ, ယကလဲၤဃီၤလၢအဝဲဒၣ်စီၤဘီဒံး, ပျၢ်ဖိလီၤမး. နလဲၤလၢစီၤဘီန့ၣ် နကလဲၤမၤဒ်လဲၣ်, နမ့ၢ်လဲၤန့ၣ် မၤဃဲၤဃဲၤယဲ လဲၤမ့ၢ်ချ့ယဲ မုၢ်ဘၣ်လီၤလံနီၤဟါ, လဲၤဃဲၤဃဲၤဟဲက့ၤတဒၢး ယကလဲၤတကၠိၢ်ဖိလီၤ, ပျၢ်ဖိယဟဲက့ၤလီၤ. ပှၤဘၣ်လဲၤသရၣ်ဘီဒံး, ဘှီတလါယဲ ဘၣ်လဲၤမၤတွံၤထီၣ်သ့ၣ်ကုနီၢ်စဲး, ဝဲသရၣ် ဝဲသရၣ်, ဟိ, တဂၤလဲၤပူၤလံၤသ့ၣ်ဧၢ ဟဲထီၣ်လံ ဟဲထီၣ်လံ. တၢ်ဖိဒိၣ်, ဟဲဆ့ၣ်နီၤ ဆ့ၣ်နီၤ ဆ့ၣ်နီၤ, ဟဲမ့ၢ်ဘိကဲး, မ့ၢ် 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 မ့ၢ်, ဒီးတၢ်ဖိဒိၣ်, နဟဲတၢ်ဒီးမုၣ်ဒီးဘၣ်လီၤလံမး, မ့ၢ်နတၢ်လိၣ်တၢ်တၢ်အိၣ်မ့ၢ်မ့ၢ်အီၤ, ပှၤသရၣ် မ့ၢ်ယၤဒီးတၢ်ကီတၢ်ခဲအိၣ်ဘၣ်, ယဆိကမိၣ်သးဘှီတၢ်လါလံဒီး, ယကဟဲမၤကွၢ်ကသံၣ်ပ့ၤသံၣ်ကျၢၤနီၣ်တိၢ်မး, ဒီး ဟးထီၣ်လီၤအထံၣ်အမီတၢ်ဘၣ်ယိၣ်အိၣ်ကဲး သ့ဝဲသ့ဝဲ ဖိဒိၣ်, ကသံၣ်ပံၤကသံၣ်ကျၢၤဒုးအိၣ်ဝဲ, တၢ်မ့ၢ်သး, ဖါတံၢ်ဒုးဝဲ, ကသံၣ်အိၣ်ခံခိၣ်မး သရၣ်သံၣ်ခံအိၣ်ခံခိၣ်, ကသံၣ်ပံၤကသံၣ်ကျၢၤတခိၣ်, ကသံၣ်ကူၣ်အီၣ်က့ၤအဆံဘှါယဲန့ၣ်တခိၣ်, လၢအဝဲက အဝဲကျါဒုးဒီး, အဝဲသရၣ်ဝဲ, အဒ့ထၣ်မးဒံးဝဲမး သရၣ်, ကသံၣ်စပီတၢၢ်စပီယဲ သးလီဘၣ် သးလီကသံၣ်ပံၤသံၣ်ကျၢၤလဲၣ်, ဒ်သိးဝဲ, ဆဲးလီၤဝံၤပှၤဖးချၢဃံဒီး, ဃဲဒီးကွၢ်သီၣ်ဒ်သိးလၢၢ်လ့န့ၣ်, တၢ်ဖိဒိၣ်, မ့ၢ်မ့ၢ်နလၢၢ်နလ့ကျါဒ်အဖိဒံးလီၤမး, လ့ဒီးလ့ဒ်သိးလၢကွၢ်ဒ်သိးလၢ, စတံလၢ, ပှၤမၤဝဲတန့ၢ်ဘၣ်န့ၣ် နဖးနာ်က့ၤ, ဘၣ်ဃးနီတမံၤဘၣ်, အိၣ်ဝဲအိၣ်ဝဲ, နမ့ၢ်လိၣ်ဒုးအိၣ် ဒီးမ့ၢ်ကဲသရၣ်, လၢပှဲၤသးန့ၣ်စံးဧါလီၤ. ပှဲၤသးဒုးတဒိၣ်တထီမး, အဝဲ, မ့ၢ်မ့ၢ်, နွံပီၢ်ဖိဖိမး, မ့ၢ်ကဲန့ၣ်ယါလံသရၣ်, မ့ၢ်ကဲနွံပီၢ်ဒုးကူး, တၢ်ဖိဒိၣ်, ဒီး, အဝဲတၢ်သီၣ်ခီဒီးပာ်လီၤဖဲလီခီဘ့ၣ်ပူၤမး နီၤရၣ်နီၤ, မ့ၢ်မ့ၢ်မ့ၢ်, ကဲ, တၢ်ဖိဒိၣ်မ့မ့ၢ်ယါန့ၣ် ဘျ့လီၤဆိဘၣ်ညါဆ့ကၤန့ၣ် သရၣ်ကဟံးန့ၢ်ကသံၣ်က့နီၤ, မ့ၢ်မ့ၢ်သရၣ် ကဲ တၢ်ဖိဒိၣ်ဟဲအီၤလံ, ဟဲအီၤလၢမ့ၢ်ဘူးလံ, မ့မ့ၢ်ယါန့ၣ်, သရၣ်စးထီၣ်ကဆဲးလီၤနီၤ, ဃၣ်နမဲာ်သၣ်လံန့ၣ်ဘၣ်န့ၣ်, ညိၣ်လီၤခီၣ် ကဲ, တၢ်ဖိဒိၣ်စးကဆဲးလီၤနီၤ, အဝဲဒုးကသံၣ်ပံၤကသံၣ်ကျၢၤနီၤ တၢ်ဖိဒိၣ်နီၤ, ဘျ့ခိၣ်ဖျီၣ် ဘျ့ခိၣ်ဖျီၣ်, တၢ်ဖိဒိၣ် ဃၣ်လၢမဲာ်ညါ, ဗုဒ္ဓံ ဓမ္မံ သံဃံ, ဗုဒ္ဓံ ဓမ္မံ သံဃံ, တဘျီညါထံဆးလံတၢ်ဖိဒိၣ်နီၤ, ဘၣ်ဆၣ်နဘၣ်ဒုၣ်တၢ်တမံၤနီၤ, ဘၣ်ဒုၣ်တၢ်ဒ်သိးလၢဒၢးဖီလာ်ဝါတန့ၢ်ဘၣ်နီၤ, ဒ်သိးလၢပှၤလူအီၤဒၣ် ဒ်သိးလၢပှၤနံၣ်အတီဖဲလဲၣ်န့ၣ် ဝဲတန့ၢ်ဘၣ်နီၤ, ဝံၤဘျီန့ၣ် ဒ်သိးလၢအဝဲ တၢ်ဘၣ်အိၣ်ဘၣ်အၢ ဒ်သိးလၢအဖီလာ်န့ၣ်လည်း ဝဲတန့ၢ်ဘၣ်, ဝံၤဂၤန့ၣ် ပိာ်မုၣ် အဆ့ကၤခါ ဒ်သိးလၢအဖျီၣ်ခံခါတၢ်တကျါန့ၣ် နဖီၣ်တန့ၢ်ဘၣ်နီၤ, နဘၣ်ဒုးအီၤ, နဒုးမ့ၢ်လၢပှဲၤထီၣ်ဘးဝဲဒုးဒီး နကသံၣ်မ့ၢ်ဟးဂီၤဘျီဒုးဒီး အဝဲတဲသရၣ်သ့ဘၣ်မး, ကရၣ်ဟ့ၣ်လီၤနၤလၢပှဲၤလံထံဆးလံ, ဘၣ်ဆၣ်ဒီးလၢပှဲၤလံဘျီညါအံၤ သရၣ်သၣ်ပ့ၤနီၣ်တဲဘၣ်နၤမုၢ်ကီၢ်အိၣ်တခါဒံးနီၤ, ဘၣ်ဆၣ်ဒီးထံလူၤသး လူၢ်သၣ် တၢ်တကျါန့ၣ် နအီၣ်တန့ၢ်ဘၣ်, မ့ၢ်ဝံၤဒီးထံလူၤအစ့ၣ်ဖီလာ်န့ၣ် ဝဲတန့ၢ်ဘၣ်နီၤ, ဝံၤဘျီဒီးအဝဲ ကျီညါပနၢ်ညါ ဂုၢ်သ့ၣ်တၢ်ဘီဆူညါတၢ်တကျါန့ၣ် အီၣ်တန့ၢ်ဘၣ်ခဲလၢာ်နီၤ, နဘၣ်ဒုးနီၤ, မၤကန့ၢ်ဧါ, မ့ၢ်န့ၢ်န့ၣ် လၢပှဲၤလံ, ဘၣ်ကိၢ်နီတမံၤဘၣ်နဝဲ တဘျီညါဒုးဝံၤလံနီၤ, ကးထီၣ်ဆ့ကၤက့ၤန့ၢ်လံ, မ့ၢ်သရၣ်. မၤဖဲလီၤဒံး, နကမၤဖဲလီၤဘၣ်လီၤနၤ, ပီၣ်ထံၣ်နၤလၢဘျီညါအံၤ. ယဟဲဆဲးကသံၣ်, ယဟဲဆဲးကသံၣ်လၢကရၣ်အိၣ်န့ၣ်မုၢ်ကီၢ်. ဃိဒီး နဆဲးကသံၣ်ဒီးကသံၣ်မနုၤတမံၤလဲၣ်နၤ, ဘၣ်သ့ၣ်ညါညီလဲၣ်နကသံၣ်လိၣ်န့ၣ်, နတဲဝဲကဲယသၢ. ယဟဲဆဲးကသံၣ်ပံသံၣ်ကျၢၤ, တၢ်လၢန့ၣ် ပအ့ၣ်လိာ်သးဆဲးလိာ်သးကိးနံၣ်ဒဲးလီၤ. အဃိန့ၣ် ယဟဲဆဲးတၢ်ကသံၣ်ပံသံၣ်ကျၢၤမး. အိၣ်ဝဲဒၣ်ကသံၣ်ပံသံၣ်ကျၢၤဒုး, ဘၣ်ယၤခိၣ်ယဲၢ်လၢတၢ်မၤခိၣ်, ဘၣ်ဘျီတဲအါဒၣ်လၢဖိလၢမါ, ဘၣ်ဘျီမါန့ၣ် နၢ်ကၠိကျးဒၣ်ယဲလီၤ. နသ့ၣ်ဒုး, ယကထီၣ်ဟးဆိလၢ သရၣ်အိၣ်မး သရၣ်ဝဲအသ့ၣ်ညါသးလၢယၤလဲၣ်, အဘၣ်နီတမံၤဘၣ်, သရၣ်ဝဲလၢယၤအ့စ့လီၤနီၤ. အသံၣ်ပံသံၣ်ကျၢၤအိၣ်ယတသ့ၣ်ညါနီတဘျီဒီး ပှၤပှၤကတဲမိၢ်နီၢ်ယမ့ၢ်တဲ, မ့ၢ်ယန့ၣ်ဒီး အဝဲဒၣ် ယကလဲၤထီၣ်သရၣ်အိၣ်ဃီ. မ့ၢ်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 . OK လီၤနီၤ. တိသးလၢခံနီၤ. သရၣ်, ဆ့ၣ်နီၤအိၣ်ဘှံးဘှီမုၢ်နၤရၣ်. ကၠီဃံနၤလီၤ, ဆ့ၣ်နီၤ ဆ့ၣ်နီၤ ဆ့ၣ်နီၤ. ဆ့ၣ်နီၤဝဲသု နဲဒၣ်ဂၤ ပဟဲနအိၣ်တဆ့ၣ်နီၤ, ပကဆ့ထၢၣ်မးနဒၢးပူၤလဲၤလဲၤနထံၣ်ဖဲလဲၣ်, ဆ့ၣ်နီၤဝဲသု, ဒီးနတၢ်ကၢ်လီၤနမၤမးလၢ ထးတၢ်ထးဆဲး, လဲၤကျိၣ်လဲၤစ့ဘၣ်ဂီၤဖးမုာ်ဒၣ်န့ၣ်. တမ့ၢ်နီတမံၤဘၣ်ဒီး ဆိကမိၣ်နံၣ်ဒိၣ်လါထီဒီး ပဘူးဒံဘူးသၣ်ကျါဒီး အဟဲလၢအသးလီဝဲဒ်သိးလၢ ဒ့ၣ်ကုကျၢၤဒ်လၢကသံၣ်စံးဘှီယဲၢ်တၢ်ကျါန့ၣ်မး, တၢ်ပဘူးသၣ်မ့ၢ်ဝဲဒၣ် အသးလီတၢ်ကဲန့ၣ်မး. ဒီးစီၤဘီနအိၣ်လၢနကသံၣ်နကပၤပတသ့ၣ်ညါနီတဘျီ လၢကွဲနကဲသရၣ်ဖးဒိၣ်ဒီဂၤညါဒီး, အဝဲ နတၢ်န့ၣ်နကသံၣ်န့ၣ် အအိၣ်ကသံၣ်ပံကသံၣ်ကျၢၤတခါလၢ ကသံၣ်လၢအဂၤတအိၣ်, ဒ်သိးလၢအဂၤဒ့ဒါန့ၣ်တအိၣ်. အဝဲသ့ၣ်ကၠီဃံ, ကသံၣ်ဒီးအိၣ်ခံခိၣ်, ကသံၣ်ပံကသံၣ်ကျၢၤခိၣ်ဒီး ကသံၣ်ကိးကဲစံးဘှီယဲၢ်တခိၣ်မး အိၣ်ခံခိၣ်. ဒီးနတၢ်အံၤ ကသံၣ်ပံသံၣ်ကျၢၤ ကသံၣ်စံးဘှီယဲၢ်, နတၢ်န့ၣ် နပှဲၤသးစၢ်လီၤနၤန့ၣ်, နမၤလီၤ နအီၣ်နပှဲၤသးစၢ်လဲၣ်. ကၠီဃံ နၤတပှၤယသ့ၣ်ညါသးယၤဒုး, ပှဲၤသးဒုးတဒိၣ်တထီဘၣ်မး, ပသ့ၣ်ညါဒီးပကမၤဖဲ, ပှဲၤသးဒုးဖဲ, နံၣ်ပီၣ်ဖိဖိလီၤမး. ပှၤတၢ်စီၤဘီယမိၣ်သးဆဲးမၤယဲၢ်နၤတၢ် ပှၤဘၣ်ဒိဆါကဲပၢ်နီၢ်ဘၣ်ဒီး အဝဲမၤယါဘၣ်ယၤ, ပဆဲးကၠိဝဲယိန့ၣ်ဧါ. ကၠီဃံ, နၤတဂၤအံၤ, ကသံၣ်ကျါပဆဲးကၠိတန့ၢ်ဘၣ်, မ့ၢ်တအိၣ်လံတက့ၢ်န့ၣ်, တဘၣ်သ့ၣ်နဃ့ၢ်လီၤသ့လီၤမး, ဘၣ်ဆၣ်ဒီးလၢခံန့ၣ် က့မ့ၢ်အိၣ်မးဟဲဟ့ၣ်လီၤလၢခံသ့ၣ်သ့မး. ဒီးတၢ် ပဟဲဒၣ်ဒီး ပတန့ၢ်ကၠီဝဲက့နီဘၣ်နၤစီၤဘီ, မ့တမ့ၢ်ဘၣ်န့ၣ် နထုးပှဲၤထီၣ်ဆိတံၢ်တဘၣ်န့ၣ်စီၤဘီ, ပနပှဲၤလၢယၤဒံး. ပှၤ ကၠီဃံဧၢ, ပှၤညီနၤတဂၤဒီး, ကိးဝဲခဲဝဲယၤဒိၣ်မးနၤ ဘၣ်ဆၣ်ဒီး, တဘၣ်ဖိဖိဒီး သရၣ်ကထုးပှဲၤဒၣ်ဝဲနၢ်ဟူဧါ. တၢ်တဘၣ်လီၤဒီးလိၣ်ဘၣ်နီၤ, နၤတပှၤသ့ၣ်ညါသးဒီး ဆိကမိၣ်တကီတခဲအီၤမး က့တဘၣ်ဖိဒီးနီၤ. ပှၤသရၣ်ဂၤသးဖးက့ၤညါနၤစီၤဘီ နၤသးဖးက့ၤညါ, နၤသ့ၣ်န့ၣ်ကစီၤဘီ, နကသံၣ်ခါန့ၣ်အိၣ်ခံခိၣ်ယၤ, ယကဆဲးနတၢ်ခံခိၣ်လၢာ်လီၤ, ယကဆဲးနတၢ်ခံခိၣ်လၢာ်လီၤ နကသံၣ်ခံခိၣ်န့ၣ်, ဆဲးယၤတဘျီဃီတၢ်ခံသၢန့ၣ်, အဝဲစံးပှၤယခးဝံၤလီၤ ဆဲးလၢကသံၣ်ပံသံၣ်ကျၢၤတခါ ယခံခိၣ်လၢာ်လီၤ ယကဆဲးနီၤ. ပှၤ ကၠီဃံဧၢဒီး, ကသံၣ်ဒီးတခိၣ်ဒီးနွံပီၢ်ဒီး, တခိၣ်ဒီးယထုးပှဲၤနၤဝဲတဘၣ်ဝံၤလံဒီး, တဘၣ်နာ်က့ ယထုးပှဲၤလၢဝံၤလံဒီး, ကမီၤ နဆဲးန့ၢ်တခိၣ်လီၤမး. ကွၢ်လၢနၤလီၤ ကသံၣ်န့ၣ်အိၣ်ခံခိၣ် နဆဲးန့ၢ်တခိၣ်လီၤ တၢ်စုပှဲၤနၤတဘၣ်ဝံၤလံဒီး ယသ့ၣ်ညါလံ, ဒီးနၤလၢပှၤဒီး, ပကတဲနဆဲးဖံးစဲးယါတခိၣ်သၢ, နၤလၢပှၤဒီး, ထံသးကီၤခွါဒီး ပမုၢ်နသးက့လဲၣ်ဒီး, အဝဲခိၣ်န့ၣ် နဆဲးဖံးစဲးယါဝံၤလီၤ, အတလိၣ်အါဝဲနီၢ်ခံတိၣ်လံကဲလီၤမး, အဝဲတခါန့ၣ်, ဆဲးဖံးစဲးယါယဲၢ်, ပှၤ, နၤတဂၤဖးစံးစပှ့ၤပှ့ၤယါ, ပှၤပှၤပှၤ, ဒီးဆိကမိၣ်ဒီးဆဲးနၤတခိၣ်ဒီးဝံၤလံနဃ့ကးခံခိၣ်လၢၤ, ဘၣ်ဆၣ်ဒီးတလိၣ်ဘၣ်, ဘၣ်လၢဒီးနံၣ်ဒိၣ်လါထီဒီး အဝဲ, အတၢ်လီၤယါဒီး သရၣ်ဒီး ဆဲးဘူးနၤတခိၣ်သ့မး, အဝဲတခိၣ်ဒီး နဟ့ၣ်လီၤတဘၣ်လံ, အဝဲတခိၣ်န့ၣ်ဒီး သရၣ်ကဆဲးဘူးနၤကန့ၣ်လီၤ ကၠီခံနီၤ ပှၤပှၤပှၤ, စီၤဘီနၤ, နသးဖးဂ့ၤညါ ပှၤပညီတရူးသရၣ်ယၤနဃုတဘၣ်ကျီဘၣ်, ပှၤနၤတ့ၢ်ယၤ ယတဲဒၣ်ယသူၣ်ကိၢ်သးကိၢ်လီၤဘၣ် ယမ့ၢ်မၤတခါ ယမိၣ်သးမၤလီၤ, ယကဘ့ၣ်လီၤဆ့ကၤဝဲပှၤ, ဃုာ်လီၤဝဲလၢမိၣ်သးဒိးလီၤပျိၢ်ဒိးလီၤကပၤလံပှၤ, ဆ့ကူဆ့ကၤအိၣ်ဖဲအံၤ, အိၣ်ဘၣ်ယဖဲအံၤ လဲၤနီပူၤဘၣ်, ကဲသရၣ် ပကယါလီၤ, ယါလီၤသုးဘိသးလံဝဲဒၣ်အံၤ ကဲ မ့ၢ်ကန့ၣ်ဒီး ကၠီဃံ, အဝဲ, ယကသံၣ်တခိၣ်အံၤ ယကဆဲးဆိလၢအဝဲကသံၣ်ပံၤကသံၣ်ကျၢၤခါနီၤ, လၢအမဲာ်ညါပှၤစံးပှၤယံၤ အလီၢ်ခံပှၤန့ၣ် ကသံၣ်ပံၤကသံၣ်ကျၢၤ ကဲ, ဃၣ်အဝဲ နမဲာ်သၣ်လံနပၤန့ၣ်, ဒီးနချၢခံလံ, လိၣ်ဝဲလဲၣ်န့ၣ် မၤဒံးမၤဒံး, ပှၤ, ထံဆါနီၤ, ကဲအီၤကဲအီၤလိၣ်ဘၣ်, အိၣ်, သူၣ်ခမံ သူၣ်ခမံ သူၣ်ခမံ, အိၣ်, မူဒံး မူဒံး မူဒံး, အိၣ်, သူၣ်ထံ သူၣ်ထံ သူၣ်ထံ, အိၣ်, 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 ဖှး, OK, ဝံၤလံ ကၠီဃံ, ထံဆါလံ, သရၣ်နတၢ်န့ၣ် ထးခိၣ်တဟဲမၤနီၣ်ဝဲလၢချၢခံန့ၣ် ထးခိၣ်ထံဘၣ်န့ၣ် ကသံၣ်လဲၤလဲၤ ကသံၣ်လဲၤလဲၤလီၤ, ကသံၣ်လဲၤလီၤ, လၢမဲာ်ညါတခိၣ်နီၤ, မဲာ်ညါ မဲာ်ညါတခိၣ်ဒီး ကဲ, ကၠီဃံမုၢ်ဂီၤန့ၣ် ကသံၣ်ပံၤသံၣ်ကျၢၤနီၤ, အံၤခါကသံၣ်စံးဝါယဲနီၤ, စံးဝါယဲ, တၢ်လၢကသံၣ်စံးဝါယဲ နၢ်ပၢၢ်လၢယၤ, ပိာ်မုၣ်ပိာ်မၣ်နာ်က့ ဟဲက့ၤလီၤ ဟဲကျိၣ်ဒီးစ့ဒီး ပိာ်မုၣ်န့ၣ် ဟဲလိၣ်ဃီလီၤနၤဝဲ, ကဲ, အိၣ်, ပံၤဝါယဲ ပံၤဝါယဲ မျက်စိမျက်နှာ မျက်နှာယဲ, အိၣ် အိၣ်, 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 ဖှး, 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 ထံဆါကၠီဃံ, ထံဆါ, ဝံၤလံဧါန့ၣ်, ဝံၤလံ, အကဲဒၣ်အမ့ၢ်နုာ်တဆူခံဆူသ့ၣ်အဂ့ၤလီၤ, တဆူန့ၣ်သ့ၣ်ကဲလီၤ, မ့ၢ်ဧါ, တၢ်လၢယဲပှၤ, မ့ၢ်ဧါ, ဆိကမိၣ်ယူၤမးယူၤမး, ပှၤ, မ့ၢ်ယၤဒုး ကဘၣ်တၢ်ဘျုးသရၣ်ဖးဒိၣ်ညါန့ၣ်နီၤ, နၤဒ်သီခံသီဒီး ယကဟ့ၣ်နစ့လၢဝဲမး, မ့ၢ်မ့ၢ်မ့ၢ် ကဲ, ကၠီဃံအဝဲဒုး နထီၣ်ကသံၣ်ဝံၤလံ ယကမၢလီၤနၤနီၤ, တိၢ်မ့ၢ်န့ၣ်အီၤ, ဘၣ်ဆၣ်ဒီး အဝဲကသံၣ်ပံၤကသံၣ်ကျၢၤန့ၣ်, အဝဲဒ်သိးလၢအဝဲ ထံလူၤသၣ် ထံလူၤစ့ဖလး နဝၣ်တန့ၢ်ဘၣ်, ကျီညါပနါညါဂုၢ်ညါနအီၣ်တန့ၢ်ဘၣ်, ဝံၤဘျီန့ၣ် ဒၢးဖလးနာ်က့ နဝၣ်တန့ၢ်ဘၣ်, ဝံၤဘျီန့ၣ် လီၢ်ခံကတၢၢ်န့ၣ် အဝဲဒ်သိးလၢ နမါန့ၣ် နမါဆ့ နမါဖျီၣ်ခံခါ နမါဆ့ကၤခါ တၢ်တကျါန့ၣ် နဖီၣ်တန့ၢ်ဘၣ်လံတကံလီၤနီၤ, န့ၣ်ဒုးဘၣ်န့ၣ်, ဝံၤဘျီဘၣ်ဆၣ်လီၤ အဝဲကသံၣ်စံးဝါယဲန့ၣ်, အဝဲဒ်သိးလၢယတဲနၤမုၢ်ဂီၤလီၤ, တၢ်လၢအဝဲတကဆှဲကဆှီဝဲဒ်တၢ်အဝဲ တဂ့ၤတဝါအဖီလာ်န့ၣ် နဝၣ်တန့ၢ်ဘၣ်နီၤ, တၢ်လၢအဝဲစံးဝါယဲန့ၣ်, အကဟဲဒီးကျိၣ်ဖိစ့ဖိ, အကဟဲလၢတၢ်ခီၣ်ခံဂီၤ, မုၣ်ကနီၤဖိမ့ၢ်ပကတဲလိၤလိၤနီၤ, မုၣ်ကနီၤဖိမုၣ်ကမဲဖိတၢ်တကျါန့ၣ်, နဘၣ်ဒုးမ့ၢ်န့ၣ်, နဒုးမ့ၢ်န့ၣ် နထၢ်သးမ့ၢ်န့ၣ်န့ၣ်, လၢဝဲထံဆးနဲၣ်နီတကီပီ, နီၤ ယကတဲနၤမ့ၢ်န့ၣ်လီၤ ကဲနမၤကန့ၢ်ဧါ ပှၤသရၣ်, တၢ်သးလီလၢယသးလီန့ၣ် ဒ်သိးသရၣ်မၢလီၤန့ၣ် ကိၢ်တဂ့ၤဒၣ် ယကမၤလၢလၢပှဲၤပှဲၤ ယကမၤလၢကနၤလီၤ. တကဲမးတကမၣ်ဘၣ်. အခီပညီန့ၣ် တၢ်လၢအဝဲဒၣ်ကူၣ်ကဲန့ၣ် အခါဒီးယကူၣ်အီၣ်ဃ့း ကဲအီၣ်ဃ့းမး, မ့မ့ၢ်ညီညီဘျဲဘျဲဒီး နတဲဒ်လိၣ်ဘၣ်ဒၣ် ယကမၤန့ၢ်လၢလၢပှဲၤပှဲၤလီၤ. ဘၣ်စံးဘျုးနၤဖးဒိၣ်ဖးထီတဟါညါအံၤနီၤသရၣ်နီၤ, ယကကးထီၣ်က့ၤယဆ့ကၤလီၤ. ပှၤဘၣ်တၢ်ဘျုးလီၤသရၣ်. ကၠီဃံ ဂ့ၤလံဂ့ၤလံ, ပှၤပကညီနၤ နဟဲဒၣ်တဟါညါန့ၣ် ဘၣ်န့ၢ်အတီၢ်ယနၤ, မ့ၢ်တဘၣ်န့ၢ်အတီၢ်ဝဲဒီး သရၣ်ကဆဲးဝဲနၤဒီး ညီညီယံၤဘၣ်မး, ဒီးကသံၣ်အဝဲလုၢ်ဒိၣ်ပှ့ၤဒိၣ်ယံၤ, တၢ်တီၢ်ခီဒီးဒိၣ်ယံၤ, OK, ယသုသရၣ်မၢလီၤန့ၣ် မၤမ့ၢ်လၢဝဲ သဘီနမၢလီၤယၤဒုး ယကမၤလၢပှဲၤလီၤ. နသ့ၣ်ဒီး ကလဲၤကလီၤဒုး ဝံၤလံမုၢ်ဒီးဘၣ်လီၤက့ၤနီၤ ယကက့ၤလီၤ. Bye bye လီၤနီၤ. OK. ဘၣ်ဘၣ်နၤလံ. ပှၤပှၤ ဒီးပှၤညီကၠီဃ့ၣ်တဂၤဒံးပှၤ ယဝဲဒ်ယထံၣ်တၢ်ဒ်ယသးလၢက့ၤလီၤ. တၢ်နီၢ်ခိၣ်ချၢယကအိၣ်ကိးမုၢ်ကိးက့မး, ဒီးယဆိကမိၣ်ဒီး ဟဲစဲးခီလီန့ၣ် ယတတဲဘၣ်မး လၢယဘၣ်မၤပှဲၤဒၣ်လၢပှဲၤသးလဲၣ်န့ၣ်, ကၠီဃ့ၣ် ကၠီဃ့ၣ် မ့ၢ်နၤဒီး တလိၣ်ဘၣ် လၢခံဒီး ပကတိၤသးဒံးနီၤ. ခဲလၢာ်ကသ့ၣ်ဖံးကသ့ၣ်ကျၢၤဒီး လဲၤချ့ထံပှၤယဲၢ်တခိၣ်, ဝဲဒီးမုၣ်ကနီၤဖိကလူၤယၤဒီးပှၤယဘၣ်ပလီၢ်သးနၤ, လၢယမါန့ၣ်ဒူမး, မၤလၢမုၣ်ကနီၤဂ့ၤ ယပ့ၢ်ထၢၣ်သးမ့ၢ်န့ၣ်ဘၣ်ဒီး ယစ့ကအိၣ်မးက့ၤ, ပှၤပ့ၢ်ကျၢၤတပှၢ်ဘၣ်ဒီးဖဲညါ. ဘၣ်လဲၤစုတၢ်ထံၣ်, ယဝဲဟဲက့ၤလံဘၣ်ပိၢ် ယမၢလဲၤစုလၢအံသၣ်ဟ့ၣ်, နကၠီထီၣ်တကၢ်ဖျၢၣ်မၤယါလီၤန့ၣ်, နတၢ်ကလဲၤစုတၢ်န့ၣ်, မုၢ်ဘၣ်လံဒီးတၢ်အံၤ, ဒီး ဆၢဘၣ်ဆိကမိၣ်ကလဲၤစုလီၤဆိဘၣ်စၢၤမး နလဲၤစုလီၤဟ့ၣ်ယၤဒ်မး, လၢန့ၣ်န့ၣ်တချုးဘၣ်, ယဆီထီၣ်ညၣ်အုၣ်ထံ, လဲၤစုလီၤဟ့ၣ်ယၤဒ် အလိၣ်နီတမံၤလၢယလဲၤစုလၢနၤ လိၣ်နီတမံၤဘၣ်, ယကတဲနၤတၢ်တမံၤတနံၤညါအံၤ, ယလဲၤကီးလၢစီၤဘီအိၣ်န့ၣ် ယကတဲပျးနၤတကဲး, ယနၤ နကတဲယၤမနုၤလဲၣ်, နတဲဒ် အဝဲဒၣ်တနံၤညါ ယလဲၤဆဲးအဝဲဒၣ်ကသ့ၣ်ကူၣ်အီၣ်ကဲအီၤတခါမး, ကသ့ၣ်ကူၣ်အီၣ်ကဲန့ၣ်ဒီး လၢဒၣ်ပကူၣ်ကဲဒီးပလီၤကတၢၢ်အံၤနီၤ ကူၣ်ကဲတဘၣ်ဘၣ်ဒီး ယလဲၤဆဲး ကသ့ၣ်ကူၣ်ကဲလၢစီၤဘီအိၣ်, အဝဲဒၣ် တခိၣ်မးနီၤ ယဆဲးခံခိၣ်ကသ့ၣ်ပံကသ့ၣ်ကျၢၤတခိၣ်မး ယဆဲးခံခိၣ် ဒီးနဆဲးဒီးနဆဲးဒီး ပပိာ်ခွါတၢ်မၤဒီး ကွၢ်လၢနမၤဘၣ်န့ၣ် နမၤဘၣ်အီၣ်ဘၣ်ဒီး နစ့ဒီးနမၤဒီးနကူၣ်အီၣ်ကဲအီၤ, မိၢ်နီၢ်ဒီးနမၤဒီးကျီၢ်န့ၣ် တဲအါနၤယလီၤ တဲအါနၤသ့ဘၣ် လဲၤစုလီၤဝဲနတၢ်န့ၣ် မ့ၢ်နၤန့ၣ် သးပ့ၤနီၣ်တဂ့ၤနီၤ ဟဲကီးယကက့ၤထီၣ်ကွၢ်က့ၤတၢ်, ဟဲကီးညၣ်အုၣ်ထံလီၤသံးလဲၣ်လဲၣ် တဲတဲအါန့ၣ် ဘၣ်စုလီၤတၢ်ဒီး, ဝဲဒီးမၤစုလီၤတၢ်ဒီး, အိၣ်မးလၢန့ၣ်ဒီး, သရၣ်တဲဝဲ, ဖီၣ်န့ၢ်တန့ၢ်ဘၣ်ဒီး အိၣ်ခိးအိၣ်ခိး, ဟဲက့ၤလၢထံကတဲနၤတၢ်မံၤ နတၢ်ဒ်လဲၣ် အတမ့ၢ်ဝဲ, အဝဲဒၣ်နမၢယစုတၢ်ယစုလံမး အပၢ်လဲၤန့ၢ်မး အပၢ်လဲၤန့ၢ်အဃိတၢ်န့ၣ် ယလဲၤဆဲးကသံၣ်ဂၤန့ၣ် ဖီၣ်န့ၢ်တန့ၢ်လၢၤဘၣ် ယန့ၣ်မး သရၣ်တဲယၤနီၤ ဖီၣ်န့ၢ်တန့ၢ်လၢၤဘၣ်, ဝံၤလီၤ ဖျီၣ်က့ၤတၢ်ဖျီၣ်က့ၤဖီၣ်တန့ၢ်ဘၣ်မး ဟးဝၣ်ဒီးဖဲလဲၣ် ဟးဝၣ်ဖဲလဲၣ် ဟးဝၣ်နၤစိၤလီၤတၢ်တန့ၢ်လၢၤဘၣ် သရၣ်မၢလီၤယၤယန့ၣ်န့ၣ်, အဃိတၢ်န့ၣ်ဒီး နတၢ်အပၢ်လဲၤန့ၢ်ဘ့ၣ်ဒီး နကစၢ်လဲၤစုလီၤက့ၤအီၤန့ၣ် န့ၢ်လဲၤဖီၣ်တန့ၢ်, ဖျီၣ်ခံဖိလဲၤဖီၣ်တန့ၢ်, လၢအမိၢ်ပှၢ်ဘ့ၣ်မး နစးသရၣ်ယၤ ဖီၣ်န့ၢ်ယၤ နစးယၤ, လၢအမိၢ်ပှၢ်ဘ့ၣ်မး နစးသရၣ်ယၤ ဖီၣ်န့ၢ်ယၤ နစးယၤ, သရၣ်န့ၣ် အဖီၣ်အတၢ် အမၤတၢ်န့ၢ်ယၤ နတစးအီၤ, တၢ်စးန့ၢ်လီၤ ဖီၣ်မၤတၢ်န့ၢ်မံၤလၢနမၤကန့ၢ် ဒီး သရၣ်ဒုး ယသးပ့ၤနီၣ်ကၢ်ယဲၢ်နီၤ တၢ်သရၣ်တဲအကန့ၣ် ယမၤယၤန့ၣ်ယဲၢ်လီၤဒီး, အဝဲဒၣ်ဒ်သိးသရၣ်တဲအသိး ယဘၣ်မၤယၤန့ၣ်တၢ် ယလိၣ်ကီကူၣ်အီၣ်ကဲအီၤယဲၢ်မး အဃိဒၣ်န့ၣ်, အမၢယဖီၣ်တဂ့ၤဒီး ယတဖီၣ်ဘၣ်မး ဆိကမိၣ်ယၤန့ၣ်န့ၣ် ဒီး နသရၣ်ကၠီဘီန့ၣ် ကလဲၣ်နၤ, ဖိမၤန့ၢ်ဧါ ဖီၣ်တန့ၢ်လၢၤမ့ၢ်လၢၤဖဲလဲၣ်, ဖီၣ်ခံဖိဧါ ဖီၣ်တန့ၢ်, မ့ၢ်နသရၣ်ဘီဃိန့ၣ်, ဖဲအစ့ကူတၢ်ခါန့ၣ် အမၤယဲၢ်လီၤ အဖီၣ်မၤန့ၢ်တန့ၢ်, အကလဲၤဆဲးဂီၤဝဲယဲၢ်လီၤ, နတၢ်န့ၣ်, ဖီၣ်ပှဲၤပှဲၤတန့ၢ်တကျးကျးန့ၢ်ဒီးအတၢ်လီၤလဲၢ်မးဘျၢဂၤလံ, ဖဲအလိၣ်ဘၣ်အခါန့ၣ် အမၤယဲၢ်လီၤ တဖီၣ်အမၤန့ၢ်န့ၣ်, အမၤကစၢ်ဘၣ်ထုးအီၤန့ၣ်အီၤလၢ, နတၢ်န့ၣ် နလဲၤကိးဒ်နကၠီဘီန့ၣ် ယကတဲဒ် နတဲန့ၣ်မ့ၢ်ယဲၢ်, တၢ်မၤန့ၢ်ဖီၣ်မ့ၢ်တန့ၢ်ဘၣ်, ဖဲလိၣ်ဘၣ်တၢ်ခါဒုး, ပကဘၣ်ဖီၣ်ဝဲနီၤ နဖီၣ်ဝဲဒုး အယၣ်သးအိၣ်ဝဲလဲၣ်, နတဲန့ၣ်ဘၣ်ယမၤ, ဘၣ်ဒီးကၠီဘီန့ၣ် အသးပ့ၤနီၣ်သးသ့ၣ်ညါဘၣ်, နသ့ၣ်ကစၢ်လီၤတံၢ်အီၤမး, အတဲလၢဖီၣ်တဂ့ၤဒုးတၢ် ယကဘၣ်မၤအတၢ်တဲမ့ၢ်ယကမၤနတၢ်တဲလၢယၤဘၣ်ယဲၢ်ဘၣ်. ပှၤတၢ်အံၤ, သရၣ်မၢလီၤဘၣ်ကၢ်နၤ ဖီၣ်မၤတဖီၣ်ဝဲလဲၣ်, မ့ၢ်ဖီၣ်ဒီးကသံၣ်ကဟးဂီၤလီၤသ့ၣ်ဧါ, ကယၤဘၣ်ဘၣ်လဲၣ်, ယဟ့ၣ်, တၢ်ဒုး, မ့ၢ်ကနၣ်လၢသရၣ်တၢ်တဲဒုး ယၤဒုးကတပျၢ်လၢ 5G တီတီလီၤ. နသ့ၣ်အဘၣ်ကမၣ်မ့ၢ်ဟးဂီၤဒီးဟးဂီၤလၢဝဲ, ယကဖီၣ်တတ့ၢ်လီၤ, ယကလဲၤစုၣ်လီၤဝဲဒၣ်. ဘၣ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, ယဝံဒိၣ်ကယပၢ်တဲဖဲလီၤနီၤ, လၢတဟါညါကတဲဘၣ်က့ၤဒီပုၢ်ဝဲၢ်ကိးဒံကိးဂၤနီၤ, လၢကွၢ်ယတၢ်မူကရဲမီၢ်လီၤအဲၣ်နီၤ, စံးဘျုးသုတလၢတကၠီဘၣ်နီၤ, မ်သုကူၣ်သ့ဘၣ်ဃးမၤသ့အီၤအိၣ်, ဒီးအိၣ်မုာ်ဆိးပှဲၤလၢဟံၣ်ဖိဃီဖိကိးဒံကိးဂၤ ဒီးယွၤလၢတ့တၢ်တဂၤ ကဆိၣ်ဂ့ၤဒီပုၢ်ဝဲၢ်လၢဟံၣ်ဖိဃီဖိကိးဒံကိးဂၤန့ၣ် မ့ၢ်တၢ်စံးဘျုးဒီပုၢ်ဝဲၢ်ယသးဒီဖျၢၣ်လီၤနီၤ, bye.